မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ်, ဒုးကဲထီၣ်အီၤလၢနလုၢ်နလၢ်တက့ၢ်. ထါစံးထီၣ်ပတြၢၤအယုၢ် 107 အဆၢဖိ 15, 16, မ်ပှၤစံးထီၣ်ပတြၢၤယွၤလၢအဘျုးအဖှိၣ်အဃိ, ဒီးလၢအတၢ်မၤလီၤလးလၢပှၤကညီဖိအဂီၢ်အဃိန့ၣ်တက့ၢ်. အဂ့ၢ်ဒ်အံၤ, မၤကၢ်ကွံာ်တြဲၤတိၢ်, ဒီးဒီၣ်တဲာ်ကွံာ်နီၣ်ဘိထးန့ၣ်လီၤ. ဒီပုၢ်ဝဲၢ်သ့ၣ်, လၢပတၢ်အိၣ်မူအပူၤန့ၣ် ခီဖျိလၢတၢ်အိၣ်သးသ့ၣ်တဖၣ်အဃိ, ပကလဲၤခီဖျိဘၣ်တၢ်ဆူညါအဂီၢ် ကျဲတဖျိဘၣ်, ဒီးတြဲၤသ့ၣ်တဖၣ်ကးတံာ်ဃာ်အသးလီၤ. ဒီးပကဂုာ်က့ၤဆူပလီၢ်ခံစ့ၢ်ကီး အိၣ်ဒီးဒုၣ်ဒါသ့ၣ်တဖၣ်လၢအအိၣ်ခိးလီၤပခိၣ်, ဒ်သိးအကမၤဟးဂီၤပှၤန့ၣ် အိၣ်ဝဲဒၣ်စ့ၢ်ကီးလီၤ. ထံမူထီၣ်ပၢၢ်အတၢ်ကစီၣ်တယုၢ်ပာ်ဖျါဝဲဒၣ်လၢ ဖဲ 1980 နံၣ်အဘၢၣ်ကဝီၤန့ၣ် သုးမုၢ်ဒိၣ်ဒီးပှၤပူထီၣ်တၢ်ဖိသ့ၣ်တဖၣ် ဒုးလိာ်ယၤလိာ်အသးလၢပကိယိမး, ဒီးမ့ၢ်ဖဲတၢ်ဒီၣ်တဲာ်လွံၢ်ကလုာ်အဆၢကတီၢ်န့ၣ်လီၤ. သုးမုၢ်ဒိၣ်တဖုဟဲနုာ်လီၤဝဲဒၣ်လၢသဝီတဖျၢၣ်အပူၤ, ဒီးအိၣ်ခိးခူသူၣ်တၢ်လၢသဝီအကျဲဟဲနုာ်လီၤအလီၢ်န့ၣ်လီၤ. ဘၣ်တနၤ သုးမုၢ်ဒိၣ်တဖု ဟဲနုာ်လီၤဝဲဒၣ်ဆူသဝီအပူၤဒီး အိၣ်ခိးခူသူၣ်တၢ်လၢဟံၣ်တဖျၢၣ်အကပိာ်အကပၤန့ၣ်လီၤ. ဖဲအဆၢကတီၢ်ဝဲန့ၣ် ပှၤပူထီၣ်တၢ်ဖိသ့ၣ်တဖၣ် ကအိၣ်ဝဲဒၣ်သၢဂၤ, ဟဲနုာ်လီၤဝဲဒၣ်လၢတၢ်ကစူၣ်အကျဲ, ဒီးဟဲသံကွၢ်တၢ်လၢဟံၣ်တဖျၢၣ်လၢသုးမုၢ်ဒိၣ်သ့ၣ်တဖၣ်အိၣ်ခိးခူသူၣ်တၢ်အလီၢ်န့ၣ်လီၤ. ဖဲန့ၣ် ဟံၣ်ကစၢ်တဲဘၣ်အဝဲသ့ၣ်လၢ သုးမုၢ်ဒိၣ်တဖု ဟဲအိၣ်ခိးခူသူၣ်တၢ်ဖဲဟံၣ်ကပၤန့ၣ်လီၤ. ပှၤပူထီၣ်တၢ်ဖိသ့ၣ်တဖၣ် တတဲတၢ်နီတမံၤဘၣ်, ဒီးဟးထီၣ်က့ၤဝဲဒီးက့ၤကဒါက့ၤဆူကျဲလၢအဟဲနုာ်လီၤဝဲဒၣ်န့ၣ်လီၤ. သုးမုၢ်ဒိၣ်သ့ၣ်တဖၣ် တဲဆိပာ်စၢၤဝဲဒၣ်သဝီဖိန့ၣ်လၢ ကျိမ့ၢ်ပိာ်ထီၣ်တဘီအဃိန့ၣ် သဝီဒီတဖျၢၣ်ညါ မ့ၣ်အူကအီၣ်ကွံာ်ဝဲဒၣ်န့ၣ်လီၤ. အခါဖဲန့ၣ် ပကိယိမးတၢ်ဒီၣ်တဲာ်လွံၢ်ကလုာ် ဆူၣ်ဒိၣ်မးန့ၣ်လီၤ. ပှၤကွဲးတၢ်တဂၤစံးဝဲဒၣ်ဒ်အံၤ, တၢ်ထီဒုၣ်ထီဒါလိာ်သးဒီး တၢ်မၤသံမၤဂီၤလိာ်သးဖဲ တၢ်ဒီၣ်တဲာ်လွံၢ်ကလုာ်အဆၢကတီၢ်န့ၣ် ပဝဲဒၣ်သဝီဖိသ့ၣ်တဖၣ်ပမၤတၢ်တသ့နီတမံၤဘၣ်. ဘၣ်ဆၣ်ဒီးတၢ်လၢပမၤအီၤန့ၣ်မ့ၢ်ဝဲ တၢ်စံးထီၣ်ပတြၢၤယွၤဒီး တၢ်ထုကဖၣ်န့ၣ်လီၤ. ပတၢ်လဲၤခီဖျိသ့ၣ်တဖၣ်န့ၣ် မုာ်မ့ၢ်ဂ့ၤ, ဖှီၣ်မ့ၢ်ဂ့ၤ, ပမ့ၢ်သ့ၣ်ညါစံးထီၣ်ပတြၢၤယွၤန့ၣ် ပကအိၣ်ဒီးတၢ်သူၣ်မံသးမုာ် ဒီးတၢ်မၤနၢၤထီဘိန့ၣ်လီၤ. ဒီပုၢ်ဝဲၢ်သးဘိသ့ၣ်, လၢနတၢ်အိၣ်မူဒီးနတၢ်လဲၤခီဖျိအပူၤန့ၣ် မ့ၢ်နလဲၤခီဖျိဘၣ် တၢ်လၢအလီၤပျံၤလီၤဖုးသ့ၣ်တဖၣ် ဒုးတံာ်ဃာ်နၤန့ၣ်အိၣ်တဘျီဘျီဧါ. ဒီးဒ်ပှၤအံၣ်စရ့လးဖိသ့ၣ်တဖၣ်အသိး, နကအဲၣ်ဒိးလဲၤတၢ်ဆူညါအဂီၢ် ပီၣ်လဲၣ်ဂီၤ အိၣ်နီၢ်အသးဒီတဘ့ၣ်ညါ, ဒီးဖဲနကအဲၣ်ဒိးဂုာ်က့ၤဆူနလီၢ်ခံအခါန့ၣ် သုးမုၢ်သံၣ်ဘိသ့ၣ်တဖၣ်အိၣ်ခိးလီၤနခိၣ်န့ၣ် အိၣ်တဘျီဘျီဧါ. တံၤသကိးသ့ၣ်, လၢပတၢ်အိၣ်မူဒီးပတၢ်လဲၤခီဖျိအပူၤန့ၣ် တဘျီဘျီ ဒ်စီၤပီလူးဒီးစီၤစံလၤအသိး, ပကဘၣ်တၢ်ဒုးဃာ်စၢဃာ်ပှၤလၢမုၣ်ကီၤလံၢ်အဃိာ်ပူၤ, ဒီးပကဘၣ်တၢ်စၢစုစၢခီၣ်ပှၤဒီးပျံၤတၢ်အဃိ, ပကထူၣ်ဖျဲးထီၣ်အဂီၢ် တၢ်မုၢ်လၢ်တအိၣ်ဝဲဘၣ်န့ၣ် ကအိၣ်ဝဲဒၣ်လီၤ. သနာ်က့ ဒ်လံာ်စီဆှံပာ်ဖျါဝဲဒၣ်အသိး, ဒ်သိးနကထူၣ်ဖျဲးထီၣ်ကွံာ်လၢ တၢ်နးတၢ်ဖှီၣ်, တၢ်ထီဒုၣ်ထီဒါ, ဒီးတၢ်ဒုးဃာ်စၢဃာ်နၤအဂီၢ်, နကဘၣ်စံးထီၣ်ပတြၢၤယွၤအါအါန့ၣ်လီၤ. နမ့ၢ်စံးထီၣ်ပတြၢၤယွၤဒီး ဘါထုကဖၣ်တၢ်သပှၢ်ပှၢ်န့ၣ်, တြဲၤလၢအကးတံာ်ဃာ်အသးလၢနဂီၢ်သ့ၣ်တဖၣ် ကအိးထီၣ်န့ၢ်နၤခဲလၢာ်န့ၣ်လီၤ. ပျံၤတၢ်လၢအစၢဃာ်နစုနခီၣ်သ့ၣ်တဖၣ် ကလီၤဃ့ၢ်ကွံာ်ခဲလၢာ်န့ၣ်လီၤ. လၢတၢ်န့ၣ်အဃိ, မၤလိန့ၢ်တၢ်စံးထီၣ်ပတြၢၤယွၤဒီး တၢ်ထုကဖၣ်သပှၢ်ပှၢ်ဒိၣ်ဒိၣ်အါအါ တုၤအကဲထီၣ်နလုၢ်နလၢ်န့ၣ်တက့ၢ်. တၢ်စံးထီၣ်ပတြၢၤယွၤလၢအပိာ်ထွဲထီၣ်အခံဒီး တၢ်ထုကဖၣ်သပှၢ်ပှၢ်န့ၣ် မ့ၢ်ကဲထီၣ်နလုၢ်နလၢ်အဃိ, ကမၤကၢ်ကွံာ်တြဲၤတိၢ်, ဒီးကဒီၣ်တဲာ်ကွံာ်နီၣ်ဘိထး, ဒီးနကထံၣ်ဘၣ်တၢ်လီၤလးသ့ၣ်တဖၣ်လၢပှၤကညီဖိအဂီၢ်အဃိ, တနံၤအံၤ, မ့ၢ်တၢ်ဒုးသ့ၣ်နီၣ်ထီၣ်ဒီး ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး ခီဖျိကစၢ်ယွၤအကလုၢ်ကထါလၢအမူဝဲဒၣ်န့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤလၢအဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.